ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ်အသီ 20 နီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲပၠးတၢ်ကစီၣ်ခိၣ်တီသၢထံၣ်နီၤ ပူၤကွံာ် တဘျုးသီလံနီၤ 23 သီ ယတဲတၢ်ကစီၣ်တချုးဘၣ်နီၤ ဒီးတၢ်ကစီၣ်နာ်က့အလီၤဆီတအိၣ်နီတမံၤဘၣ်န့ၣ် တချုးဘၣ်တဘၣ်လိာ်သးနီၤ ဒီးတဂီၤညါအံၤထံၣ်ဘၣ်တၢ်ကစီၣ် လၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤနီၤ ပဝဲဒၣ်ကညီလီၢ်ကဝီၤန့ၣ် ထံၣ်ဘၣ်တၢ်ဒုးကစီၣ် စဲးပြဲးဖိအိၣ်တနီၤ တဲပၠးဝဲမိၢ်သရၣ်သမါန့ၣ်လီၤနီၤ. တၢထံၣ်န့ၣ်မ့ၢ်လၢသုးက့ခံနီၤ ဖဲဖၠူကီၢ်ဆၣ်အကိပူၤနီၤ ဒုၣ်ဒါအသုးကျိၤဟဲထီၣ် ပဝဲဒၣ် KNLA န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်အသုးပာ်ဖှိၣ်ဒီး PDF ဖိသ့ၣ်တဖၣ်န့ၣ် လီၤခးဝဲဒၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်တၢ်ကစီၣ်ပာ်ဖျါနီၤ. ဒီးလၢသုးက့လွံၢ်တကပၤဖဲဒဝဲၢ် ဒဝဲၢ်နီၤ ဒုၣ်ဒါအပှၤသုးဖိခံဂၤဟဲပာ်လီၤဝဲတၢ်စုကဝဲၤဃုာ်ဒီးတၢ်စုကဝဲၤလၢလၢပှဲၤပှဲၤနီၤခံဂၤ ဒီးအဝဲတခါန့ၣ် ဖဲဒဝဲၢ်က့နီၤ တၢ်နုာ်လီၤခးဒုၣ်ဒါသုးမီၤစိရိၤအသုးကျိၤလၢအဟံးဝဲတၢ်ဘံၣ်တၢ်ဘၢန့ၣ် အတၢ်သံယဲၢ်ဂၤနီၤ တၢ်န့ၣ်သ့န့ၢ်ဝဲတၢ်စုကဝဲၤကျိန့ၣ် ယဲၢ်ခိၣ်တၢ်ကစီၣ်ပာ်ဖျါနီၤ. ဒီးသၢခါတခါန့ၣ်မ့ၢ်လၢသုးက့ယဲၢ် ပဝဲဒၣ်မုၢ်တြီၢ်ကီၢ်ရ့ၣ်ပူၤနီၤ လါတဝး ခီဖျိလါနိၣ်ဝ့ဘၢၣ်တဝးနီၤ အဝဲဒၣ်တၢ်ဒုးကစီၣ်ပာ်ဖှိၣ် မ့ၢ်ဝဲတၢ်ကစီၣ်ခိၣ်တီသၢထံၣ်အံၤလီၤနီၤ. ကတဲဆိလၢ တဲဆိလၢသုးက့ခံနီၤ သုးက့ခံလီၢ်ကဝီၤနီၤ ပကိကီၢ်ဒိၣ်ဖဲဖၠူကီၢ်ဆၣ်နီၤ ဖဲညီၤပ့ၤသးသဝီ ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲဒၣ် အဟံးဝဲတၢ်ဘံၣ်တၢ်ဘၢအသုးကျိၤန့ၣ်နီၤ ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်လၢသုးက့ခံတကပၤနီၤ ဒီး PDF ဖိအသုးပာ်ဖှိၣ်တဖၣ်န့ၣ် နုာ်လီၤခးဝဲဒၣ်အဃိဒီး အတၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်နီၤ မ့ၢ်ဝဲဒၣ်လၢသးယၤဝတံၤကီၢ်ရ့ၣ်နီၤ ပကဖ ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်လီၤနီၤ. ဖဲမဟါအပူၤကွံာ်နီၤ လါနိၣ်ဝ့ဘၢၣ် 17 သီ ဂီၤခီ 2 နၣ်ရံၣ်ဒီး 34 မံးနံးအဆၢကတီၢ်ခါဒီး ဖဲဖၠူကီၢ်ဆၣ်အကိပူၤဖဲညီၤပ့ၤသးသဝီ ဒုၣ်ဒါသုးမီၤစိရိၤဖဲညီၤပ့ၤသးသဝီန့ၣ် ဟဲထီၣ်ဝဲဒၣ်အဆၢကတီၢ်ခါန့ၣ်နီၤ အသုးကျိၤန့ၣ် ပဝဲ ဘၣ်တိၢ်သကိးဒီးပဝဲဒၣ်တၢ်ပၢဆှၢကရူၢ်ကရၢ ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်အသုးကျိၤသ့ၣ်တဖၣ်န့ၣ် ခးလိာ်သးအိၣ်ဝဲဒၣ်သ့ၣ်ညါဘၣ်လီၤနီၤ. တၢ်နုာ်လီၤခးဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံတၢ်ဆါတၢ်န့ၣ်အိၣ်ဒီးဃီဒီး ဘၣ်ဆၣ်သနာ်က့န့ၣ် အနီၣ်ဂံၢ်နီၣ်ဒွးတၢ်တသ့ၣ်ညါဝဲဒံးဘၣ်နီၤ. ဒီးတၢ်လဲၤနုာ်လီၤခးဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢအဝဲအသုးကျိၤန့ၣ် ဟဲထီၣ်တၢ်က့ၤ မ့တမ့ၢ်ဘၣ် ဟဲဟံးဝဲတၢ်ဘံၣ်တၢ်ဘၢနီၤ. လၢပဝဲဒၣ် KNLA, sorry, တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်န့ၣ် ပဝဲဒၣ် KNLA လၢအဝဲဒၣ်သုးက့ခံတကပၤနီၤ အသုးကျိၤနီၤ ဒီးအဝဲဒၣ်သးယၤဝတံၤလၢသုးက့ခံတကပၤလၢပကိကီၢ်ဒိၣ်တကပၤနီၤ သုးက့ခံဒီး ပကဖ ဒီး ဖၠူကီၢ်ဆၣ်ပကဖနီၤ ခီဖျိ PDF ဖိမးနီၤ ကမျၢၢ်တၢ်ဒီးသုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ် ဒီးလၢဝဲဒၣ်တၢ်ပၢဆှၢကရူၢ်ဘၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်ဒီး ဂုၤဝဲလီၢ်ခံန့ၣ်ဂ့ၤဘၣ်ဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. သုးက့ခံလီၢ်ကဝီၤ သုးက့ခံနီၤ ဖၠူကီၢ်ဆၣ်န့ၣ် ဘၣ်မ့ၢ်သုးက့ခံတၢ်ဘူးတတီၢ်အူလံမးနီၤ သုးက့သၢဒံးတမ့ၢ်ဘၣ်နီၤ. ဘျီယကစးတဲပၠးဘၣ်ဒီးလၢ အဝဲ သုးက့လွံၢ်နီၤ သုးက့လွံၢ်န့ၣ် အဝဲဒၣ်ဖဲဒဝဲၢ်နီၤ တနီသရံၣ်ကီၢ်ဒိၣ်ဖဲဒဝဲၢ်ကီၢ်ဆၣ်ဒီး အဝဲဒၣ်သယဲၢ်ဆၣ်ကီၢ်ဆၣ် တၢ်လီၢ်ခံတီၤန့ၣ် ဒုၣ်ဒါသုးမီၤစိရိၤပှၤသုးဖိခံဂၤနီၤ ဟဲစိာ်ဃုာ်ဝဲဒီးတၢ်စုကဝဲၤအလၢပှဲၤဟဲပာ်လီၤဝဲဒၣ်လၢပဝဲဒၣ်ကမျၢၢ် လၢပဝဲဒၣ်တၢ်ပၢဆှၢကရူၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. လၢလါနိၣ်ဝ့ဘၢၣ် 14 သီန့ၣ်နီၤ ဖဲဒဝဲၢ်ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤမ့ၢ်လၢခီၣ်သုးရ့ၣ် 267 နီၤ အသုးရ့ၣ်အကိပူၤန့ၣ် အပှၤသုးဖိတဂၤနီၤ ဟဲစိာ်ဝဲတၢ်စုကဝဲၤ ဟဲပာ်လီၤဝဲတၢ်စုကဝဲၤန့ၣ်လီၤ. ဒီးလၢလါနိၣ်ဝ့ဘၢၣ် 17 သီနာ်က့ ဖဲသယဲၢ်ဆၣ်ကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်လၢခီၣ်ချ့သုးရ့ၣ် ခမရ အဝဲဒၣ် 403 နီၤ အသုးရ့ၣ်ကိပူၤန့ၣ် ပှၤသုးဖိတဂၤနာ်က့ ဟဲစိာ်ဃုာ်ဝဲတၢ်စုကဝဲၤလၢပှဲၤ ဟဲပာ်လီၤဝဲတၢ်စုကဝဲၤ လၢပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်အအိၣ်န့ၣ်လီၤနီၤ. ဟဲပာ်လီၤတၢ်စုကဝဲၤန့ၣ် ပာ်ဖျါဝဲလၢဒဝဲၢ်ကီၢ်ရ့ၣ်အဝဲဒၣ် သုးရ့ၣ်ခံနီၤ ဒဝဲၢ်ကီၢ်ရ့ၣ်သုးရ့ၣ်ခံအပှၤသုးဖိ အသုးရ့ၣ်ကိပူၤန့ၣ်လီၤနီၤ. ခဲအံၤန့ၣ် ပှၤသုးဖိခံဂၤဟီန့ၣ် ဒုၣ်ဒါသုးမီၤစိရိၤပှၤသုးဖိလၢပာ်တၢ်စုကဝဲၤန့ၣ် ပပာ်ဖဲဝဲဒၣ် အသုးရ့ၣ်ကိပူၤလီၤမးနီၤ. ဒီးအဝဲသ့ၣ် ပဝဲဒၣ်တၢ်ပၢဆှၢကရူၢ်ပှၤန့ၣ် ကွၢ်အံးထွဲကွၢ်ထွဲအခံမူနီၢ်နီၢ်လီၤနီၤ. ဒ်သိး တၢ်သိၣ်တၢ်သီအိၣ်ဝဲအတၢ်န့ၣ်ဒီး အံးထွဲကွၢ်ထွဲဝဲမူနီၢ်နီၢ်လီၤနီၤ. မ့ၢ်လၢဒဝဲၢ်ကီၢ်ရ့ၣ်သုးရ့ၣ်ခံ အသုးရ့ၣ်ခံ ကမျၢၢ်တၢ်သုးမုၢ်ဒိၣ်သ့ၣ်တဖၣ်န့ၣ်ဃီန့ၣ် ပှၤလၢဟဲပာ်လီၤတၢ်စုကဝဲၤန့ၣ် သ့ၣ်တူၢ်လိာ်ခီၣ်ဆၢမူနီၢ်လီၤနီၤ. ဒီး ယဲမ့ၢ်ဂ့ၤနီၤ ပှၤဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်မ့ၢ်ဂ့ၤနီၤ, ဒီးလၢပှၤလၢအဲၣ်ဒိးမၤ CDM သ့ၣ်တဖၣ်ဒီး နမ့ၢ်ဟဲလၢအဝဲသ့ၣ်အိၣ်န့ၣ် အဝဲသ့ၣ်တူၢ်လိာ်ခီၣ်ဆၢဝဲ, ဒီးကွဲမုာ်မးအဝဲသ့ၣ်ကိးဂၤဒဲးလီၤနီၤ. ဒုၣ်ဒါသုးမီၤစိရိၤန့ၣ် အမ့ၢ်ပာ်တၢ်စုကဝဲၤ ကၠိၣ်ဒီးတၢ်စုကဝဲၤဒီး မ့ၢ်တမၤသံအီၤနာ်က့န့ၣ် ပာ်မူဝဲ ကိးယဲၢ်ဒံးနီၤ. မ့မ့ၢ်လၢထီၣ်သ့တၢ်လီၢ်တၢ်ကျဲ အဝဲဒၣ်ဘၣ်ဒိဘၣ်ထံးဘျီ ဘၣ်ကွၢ်ဘၣ်ဆဲးန့ၣ် ကသံၣ်ကပၢ်လၢ်န့ၣ် ဘၣ်ဒီး ကကွၢ်အဘျုးထီၣ်ဝဲနီၤ. နဖီၣ်မ့ၢ်ချုးလီၤန့ၣ် အဘၣ်ဒိဘၣ်ထံးန့ၣ် အဝဲဒၣ်ဆဲးန့ၣ်ကသံၣ်ကပၢ် ယါဘျါစဲးမုာ်ဘျီန့ၣ် ယါဘျါလၢအဝဲတပၤန့ၣ်ဝံၤလီၤ. ယါဘျါတကသံၣ်လၢကစၢ်ဘၣ်ယါဘျါ ကစၢ်သးမးတလၢတပှဲၤဘၣ်နီၤ ဘၣ်ယါဘျါဒီးမီၤစိရိၤအပှၤဒ်လိၣ်မၤဘၣ်အံၤ အဝဲမ့ၢ်တၢ်ကစီၣ်လၢ သုးက့လွံၢ်နီၤ. အသုးက့တၢ်ကစီၣ်တဘိဒီး အဝဲဒၣ်အံၤခါန့ၣ် မ့ၢ်လၢပှၤနုာ်လီၤခးဝဲဒုၣ်ဒါသုးမီၤစိရိၤလၢ ဟဲထီၣ်ဝဲဒၣ်သုးကျိၤဟဲထီၣ်နီၤ. ဒီးဖဲဒဝဲၢ်ဝ့ၢ်နီၤ ဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်ဒီးလၢကါ သုံးဘီးယာဉ်နီၤ ခီပညီသုံးဘီးယာဉ်န့ၣ် ကါန့ၣ် အဘ့ အခီၣ်ပာ်အိၣ်သၢခါ ဒုၣ်ဒါသုးမီၤစိရိၤန့ၣ် ဘၣ်ဒီးအကဖှီၣ်ဖးနး အဖှီၣ်နးဖးဒိၣ်လံနီၤ. ကါလၢကဒိးဝဲကီၢ်န့ၣ် ဒိးဝဲလၢကါလၢအဘ့သၢဘ့လီၤန့ၣ် လီၤနံၤက့နီၤ. တၢ်အသုးကျိၤဟဲထီၣ်ဝဲန့ၣ် တၢ်နုာ်လီၤခးမနုၤလဲၣ် တၢ်သံဝဲဒၣ်ယဲၢ်ဂၤ ဒီးပှၤသ့န့ၢ်တၢ်စုကဝဲၤကျိန့ၣ် ယဲၢ်ခိၣ်နီၤ တၢ်ကစီၣ်ပာ်ဖျါအီၤနီၤ. တနီသရံၣ်ကီၢ်ဒိၣ်နီၤ ဖဲဒဝဲၢ်ဝ့ၢ်နီၤ ဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်ဒီး ကါလၢအခီၣ်ပာ်အိၣ်အသၢဘ့န့ၣ်ဒီး ကမ့ၢ် motorcycle လီၤနီၤ. ဟဲထီၣ်ဟံးဝဲတၢ်ဘံၣ်တၢ်ဘၢဆၢကတီၢ်န့ၣ်ဒီး ပှၤတၢ်နုာ်လီၤခးအဃိန့ၣ် သံဝဲဒၣ်ယဲၢ်ဂၤ ဒီးတၢ်သ့န့ၢ်ဝဲတၢ်စုကဝဲၤကျိန့ၣ် ယဲၢ်ခိၣ်အိၣ်ဝဲဒၣ်န့ၣ်နီၤ. မ့ၢ်ဒၣ်လၢ ရေဖြူ People Defense Force နီၤ လၢဝဲဒၣ် YPPDF ထုးထီၣ်လီၤတၢ်ကစီၣ်ပာ်ဖျါဝဲန့ၣ်လီၤနီၤ. အကျိဂီၤန့ၣ် post လီၤခဲလၢာ်နီၤ အကျိန့ၣ် ယဲၢ်ခိၣ်တပှၢ်တၢၢ်နီၤ. အကျိန့ၣ် အဝဲဒၣ် ဒုၣ်ဒါသုးမီၤစိရိၤပှၤသုးဖိအကျိနီၢ်ကီၢ်လီၤနီၤ. အကျိန့ၣ် အဖံန့ၣ်ကွဲးဝဲဒၣ် ကျိအမျိုးအစားနီၤ. ဖဲလါနိၣ်ဝ့ဘၢၣ် 18 သီနီၤ ဖဲဂီၤခီ 9 နၣ်ရံၣ်န့ၣ်နီၤ ဖဲဒဝဲၢ်ဝ့ၢ် တဲဖဲအ့ၣ်ရှ့ပ့ၣ်ကဝီၤဒ့ဒီး စ့စ့ကဝီၤဒ့အဘၢၣ်စၢၤ ဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်လၢ သုံးဘီးကါတခိၣ်န့ၣ်နီၤ ဟဲနုာ်ထီၣ်ဝဲဆၢကတီၢ်တၢ်နုာ်လီၤခးန့ၣ် တၢ်ဒုးကဲထီၣ်ဝဲဒၣ်ကတံာ်တာ်ဝဲ 15 မံးနံးန့ၣ်လီၤနီၤ. တၢ်ဒုးကဲထီၣ်ဝဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲဒၣ်ယဲၢ်ဂၤဝံၤဘျီန့ၣ်ဒီး တၢ်ဘၣ်ဒိဒံးဝဲခံဂၤနီၤ. ဒီးတၢ်သ့န့ၢ်ဝဲဒၣ်စုကဝဲၤလၢ အအိၣ်န့ၣ်ဒီး ကျိန့ၣ် MA1 န့ၣ် သၢခိၣ်နီၤ, MA3 န့ၣ်တခိၣ်ဒီး MA2 လၢစဲးကလးဖိကဲန့ၣ်တခိၣ်နီၤ, ဒီးကျိ magazine 15 ဘ့ၣ်ဒီး ဒီးအဝဲဒၣ် equipment သ့ၣ်တဖၣ်နီၤ သုးတၢ်ဖိတၢ်လံၤသ့ၣ်တဖၣ် ပသ့န့ၢ်အတၢ်န့ၣ်လီၤနီၤ. တၢ်နုာ်ခးဒုၣ်ဒါသုးမီၤစိရိၤမ့ၢ်လၢ ရေဖြူ မး ကမျၢၢ်တၢ်ဒၣ်သုးမုၢ်ဒိၣ်လၢ YPPDF ဒီးဒဝဲၢ် တၢ်ထူၣ်ဖျဲးအသုးမုၢ်ဒိၣ်နီၤ DNLA ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. တၢ်ဆၢကတီၢ်ခဲအံၤန့ၣ် ခီပညီဒီဘ့ၣ်အတဲနၤမ့ၢ်တၢ်ဒုး ပမၤဆူၣ်ထီၣ်တၢ်ဒုးမး စစ်ဆင်ရေးနီၤ ပမၤတၢ်ထီၣ်ဒုးလၢ အသဟီၣ်ဆူၣ်မးနီၤ အရှေ့အဟိပျင်းနီၤ. ကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ကဘၣ်အိၣ်ဒီးတၢ်ပလီၢ်ပဒီလဲၤက့ၤ မ့ၢ်လဲၤတၢ်က့ၤတၢ်န့ၣ်နီၤ ကဘၣ်အိၣ်ဒီးတၢ်ပလီၢ်ပဒီနီၤ လဲၤက့ၤဘၣ်တက့ၢ်န့ၣ် ဝဲဒၣ်မ့ၢ်လၢ YPPDF နီၤ ရေဖြူ PDF ကမျၢၢ်တၢ်ဒၣ်သုးသ့ၣ်တဖၣ်နီၤ ဒုးသ့ၣ်ညါဝဲဒၣ်ကမျၢၢ်ထံကီၢ်ဖိန့ၣ်လီၤနီၤ. သုးက့လွံၢ်လီၢ်ကဝီၤတၢ်ဒုးကစီၣ်နီၤ တၢ်ထံၣ်ဘၣ်တၢ်ဒုးကစီၣ်ဝဲလၢတဲဘၣ်ဝဲယဲလီၤနီၤ. သုးက့လွံၢ်လီၢ်ကဝီၤတၢ်ဒုးကစီၣ်န့ၣ် ယမ့ၢ်တဲန့ၣ် ပှၤတနီၤ comment တဲဒၣ်တၢ်သုးက့လွံၢ် တၢ်ဒုးကစီၣ်န့ၣ် ကနၣ်တမုာ်မးတဲယၤမးနီၤ. တၢ်ဒုးကစီၣ်လီၤဂာ်တထံၣ်ဘၣ်မးနီၤ သုးက့တၢန့ၣ်ထံၣ်ဘၣ်ဘၣ် သုးက့သၢထံၣ်ယဲဘၣ်နီၤ. ထံၣ်ဘၣ်မ့ၢ်လၢသုးက့ခံန့ၣ်ဘၣ်န့ၣ် လၢသုးက့ခံလၢအဝဲဒၣ် ဖၠူကီၢ်ဆၣ်အပူၤန့ၣ် ကမ့ၢ်ဝဲလၢ ဖၠူကီၢ်ဆၣ်အပူၤန့ၣ် မ့ၢ်လၢ စစ်တောင်းမုၢ်နုာ်တကပၤဒံးဘၣ်နီၤ မုၢ်ထီၣ်တပၤယဲဘၣ်ဘၣ်နီၤ ညောင်ပင်သွားန့ၣ် တၢ်လၢနဟူလၢမံၤန့ၣ် ပလဲၤတုၤတုၤလၢဖၠူလၢကျဲမုၢ်ဖးဒိၣ်ဒီးလၢအသဝီ တၢ်အိၣ်သးပလဲၤတတုၤနီၤ. ဘျီကတဲ ယကတဲဒီးလၢဘၣ်ဃး ပဝဲဒၣ်သုးက့ယဲၢ်နီၤ လါတဝာ်တၢ်ဒုးကစီၣ်မး လါနိၣ်ဝ့ဘၢၣ်လီၤတဝာ်တၢ်ဒုးကစီၣ်ပာ်ဖျါကွံာ်ဝဲမးနီၤ. ပဝဲဒၣ် မုၢ်ထီၣ်ကီၢ်ရ့ၣ်နီၤ ဖဲသုးက့ယဲၢ်ပၢပြးလီၢ်ကဝီၤန့ၣ် စးထီၣ်ဝဲ လါနိၣ်ဝ့ဘၢၣ်တဝာ်မးနီၤ ကိးပူၤတၢ်ဒုးကစီၣ်အတၢ်ဒုးန့ၣ် ကဲထီၣ်ဝဲဒၣ် 13 ဘျီန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 77 ဂၤနီၤ 77 ဂၤ ပၣ်ဃုာ်ဝဲဒၣ်သုးရ့ၣ်ခိၣ်တဂၤဒီးသုးရ့ၣ်ခိၣ်ခံတဂၤ တၢ်ကစီၣ်ပာ်ဖျါဝဲနီၤ. ပဝဲဒၣ်ကညီကီၢ်စဲၣ်ဖၣ်ပူၣ်ကီၢ် မုၢ်တြီၢ်ကီၢ်ရ့ၣ်နီၤ ဖဲလါနိၣ်ဝ့ဘၢၣ်လါတဝာ်တၢ်ဒုးကဲထီၣ်ဝဲဒၣ်အဘျီန့ၣ် 13 ဘျီအိၣ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးရ့ၣ်ခိၣ်တဂၤဃုာ်ဒီးအသုးရ့ၣ်ခိၣ်ခံတဂၤနီၤ ပၣ်ဃုာ်ဒီးပှၤသုးဖိခဲလၢာ်ဝဲ 77 ဂၤ အိၣ်ဝဲဒၣ်န့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢလၢမုၢ်တြီၢ်ကီၢ်ရ့ၣ်တကပၤ ထုးထီၣ်ရၤလီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. စးထီၣ်လၢနိၣ်ဝ့ဘၢၣ် 1 သီတုၤလၢနိၣ်ဝ့ဘၢၣ် 15 သီနီၤ ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်လၢသုးက့ယဲၢ်တကပၤနီၤ ဒီးဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် တၢ်ဒုးကဲထီၣ်အိၣ် 13 ဘျီ တၢ်ဒုးကဲထီၣ်ဝဲဒၣ် 13 ဘျီ အကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤဘၣ်သံဝဲဒၣ် သုးရ့ၣ်ခိၣ်နီၤ တပ်ရင်းမှူးတဂၤနီၤ ဒုတပ်ရင်းမှူးတဂၤ ဒီးအပှၤသုးဖိခဲလၢာ်န့ၣ် ပာ်ဖှိၣ်န့ၢ်ဝဲဒၣ် 77 ဂၤန့ၣ် သ့ၣ်ညါဘၣ်လီၤနီၤ. ဒ်န့ၣ်အသိးဒီး ပဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ 5 ဒီးကပၤနာ်က့န့ၣ်နီၤ ဒီးအပှၤသုးပာ်ဖှိၣ်နီၤ ဒီး PDF ဖိသ့ၣ်တဖၣ်န့ၣ် လၢတၢ်ဒုးကတီၢ်ကိးပူၤန့ၣ် ဘၣ်ဒိဝဲဒၣ်အိၣ်ဝဲဒၣ်ဃိးဂၤန့ၣ်လီၤနီၤ. ပဝဲဒၣ်သုးက့ 5 သုးက့ 5 စုဒုၣ်စုတီၤဖီလာ် သုးမုၢ်သံၣ်ဘိသ့ၣ်တဖၣ်နီၤ ဒီးကမျၢၢ်တၢ်သရၣ်ဒုးသုးတဖၣ်န့ၣ်နီၤ သ့ၣ်တဖၣ်စ့ၢ်ကီးဒီး မၤဟးဂီၤဝဲဒၣ်ဒုၣ်ဒါသုးမီၤစိရိၤအကါတခိၣ်နီၤ. မၤဟးဂီၤဝဲဒၣ်ကါတခိၣ် ခီပညီမၤဟးဂီၤဒွဲၣ်အူအီၣ်ဝဲန့ၣ် န့ၢ်ဝဲကါတခိၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ခီပညီသုးက့ 5 လၢ်ကဝီၤပူၤန့ၣ် ဖဲလါတဝာ်ကတီၢ်ကိးပူၤ တၢ်ဒုးကဲထီၣ် 13 ဘျီနီၤ ဒုၣ်ဒါသုးမီၤစိရိၤသံဝဲ 17 ဂၤ ဒီး သံဝဲ 17 ဂၤနီၤ. Sorry, သံဝဲ 27 ဂၤ, သံဝဲ 27 ဂၤနီၤ. ပၣ်ဃုာ်ဒီးသုးရ့ၣ်ခိၣ်တဂၤ သုးရ့ၣ်ခိၣ်ခံဂၤနီၤ ပှၤသုးဖိခဲလၢာ် 27 ဂၤ, တလါတဝာ်န့ၣ် သံဝဲဒၣ် 27 ဂၤန့ၣ် တစှၤဘၣ်နီၤ ဘၣ်တဲ. ကန့ၣ်အသိးန့ၣ် ပဝဲဒၣ်လၢသုးက့ 5 တကပၤန့ၣ် ပဆိကမိၣ်ဆံးတသ့ဘၣ်နီၤ ပှၤတနီၤန့ၣ် ကတဲဆါဝဲဒၣ်ပှၤသုးက့ 5 ဒ်နီၤ. နီၢ်နီၢ်သုးက့ 5 န့ၣ် ဒ်သိးတၢ်ကစီၣ်ပာ်ဖျါန့ၣ် ပသ့ၣ်ညါန့ၣ် သုးကလၢၤန့ၣ် ဒိၣ်ကတၢၢ်အိၣ်ဒီး ဖၣ်ပူၣ်ပယီၤတဖျၢၣ်ဒီးကမၤမိၢ်လီၤမးနီၤ. အဂၤဖးယံာ်သ့ၣ်တဖၣ်န့ၣ် မ့ၢ်တဲလၢအသုးကလၢၤနာ်က့န့ၣ် အသုးကလၢၤဆံးလီၤနီၤ. အသုးကလၢၤဒိၣ်ဒ်သိးလၢခီၣ်ပိာ်မးန့ၣ် ပှၤထီၣ်သ့ ပှၤထီၣ်ခးဖျိးကၠီလံနီၤ. အိၣ်ထီၣ်ဝဲဒၣ်လၢ ကူစ့ဒီး ပှၤထီၣ်ရှဲလဲပျီယိာ် အိၣ်ထီၣ်ဝဲဒၣ်မၤထီနီၤ မၤထီလီၤ တဲတီၤသိလိနီၤ ကစၢၢ်သၢဖျၢၣ် ကစၢၢ်သၢဖျၢၣ်ဆၢလၢကတၢၢ်ဒံး ကတၢၢ်ဒံးလၢနစၢကျါန့ၣ် အတၢ်မ့ၢ်ဒိၣ်ထီၣ်ဒိၣ်ဆံး ကဒိၣ်ဝဲဒၣ်တဲကစၢၢ်သၢဖျၢၣ်ဒီး ကတၢၢ်ဒံးဒီးနီၤ အဂၤသ့ၣ်တဖၣ်န့ၣ် အစခါန့ၣ် ကဆံးဒၣ်ဆါဒံး. ပှၤမ့ၢ်ထီၣ်ရှဲလဲမၤပျီန့ၣ် ထီၣ်ခဲန့ၣ်ခဲလၢာ်နီၤ အဒိၣ်ဒိၣ်ဝဲကမၤမိၢ်န့ၣ် ကမၤမိၢ်န့ၣ် ပှၤတဲဒၣ်ဆိန့ၣ် အတၢ်အိၣ်ဝဲလၢ BGF လီၤ အိၣ်ခိးန့ၢ်ဝဲဂၤနီၤ. မီၤစိရိၤနီၢ်နီၢ်န့ၣ် ကအိၣ်လၢန့ၣ် အဘံဟးစခါပူၤန့ၣ် အိၣ်လၢပှၤအါန့ၢ်ပှၤ 30 ဘၣ်နီၤ ပှၤတဲန့ၣ် ဒီးပှၤမ့ၢ်ထီၣ်ရှဲလဲမၤပျီန့ၢ်လၢာ်လီၤမးနီၤ. တၢ်ဖးညါန့ၣ်မ့ၢ်န့ၢ်လၢာ်ဒီး အဝဲဒၣ်သုးက့ 5 လီၢ်ကဝီၤဒီတဘ့ၣ်မုၢ်တြီၢ်ကီၢ်ရ့ၣ်ပူၤဒီး ကဲဝဲဒၣ်လိၣ်မညီၣ်န့ၣ်မ့ၢ်နီၤ ကဲဝဲဒၣ်တၢ်သဘျ့အလီၢ်လံနီၤ. ကန့ၣ်အသိးန့ၣ် တၢ်လီၢ်လၢအဂၤန့ၣ် မ့ၢ်တဲန့ၣ် အသးလီၤဟူထဲသိးလၢသုးက့ 5 သုးက့ 5 ဝဲဒၣ်တခီပာ်စှၤထီၣ်လၢ ကီၢ်လိာ်ကျိတြီၤထီၣ်လၢမဲာ်လဲၤထၣ်လၢမဲာ်ပၢ်တခီပာ်စှၤထီၣ်တုၤလၢ ကရ့ၣ်နံၤကီၢ်ဆၢဒီး သဘျ့မးနီၤ. ပဝဲန့ၣ် ပတဲဘူးမးနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလၢန့ၣ် စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.